မုၢ်ယဲၢ်နံၤ တၢ်နံၤညါအံၤ မုၢ်လွံၢ်နံၤ မုၢ်ယဲၢ်နံၤန့ၣ် လၢစတၢ်နံၤဝံတယိ စတၢ်နံၤဝံတယိလၢဃိၣ်ကီၢ်ထံဒီးန့ၣ် ဘၣ်တၢ်ဟံးန့ၢ်တၢ်စီတၢ်ဆှံလၢစတၢ်နံၤဝံတယိလၢ วัดฝายหิน က့နီၤ, ဒီးတၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ် တၢ်တနံၤညါအံၤ မုၢ်ဘၣ်လီၤမုၢ်ခီၣ် တၢ်အုၣ်ခံ ကလံၤဟဲ လီၤဝၢ်ဒံး လီၤဖျါတၢ် လီၤပိာ်လီၤစဲးဒိၣ်မး, ပိာ်လီၤစဲးဒိၣ်မး, ဒီးမ့ၢ်လၢအဂၤ အါတီၤမူခိၣ်စူၤ, မူခိၣ်စူၤဖးဒိၣ်, ဘၣ်တီတီတစူၤလိၣ်ဒီး ဟဲဒီးကလံၤ ဃိၣ်ကီၢ်ထံး, မူခိၣ်စူၤပြံမုၢ်ဒံး, မ်ဖံးညါဟးခိၣ်ပြူ ပြူတကဲလၢ်လီၤ, အတတုၤလီၤလၢအကိာ်ပူၤနီတကဲ, မ့ၢ်ကဒီး ကလံၤဟဲဖးစူၤ, ဃိၣ်ကီၢ် စ့ဒ့ဝၣ်ဒ့ ဃ့လီၤဘျုးလီၤဒ့, ဟံးဝၣ်အိၣ်ကျါ, တမူခိၣ်စူၤတဒိၣ်, ကွၢ်လၢမီဘျုးခံလၢမ့ၢ်ဒဲးခံဖီန့ၣ် တၢ်ဘၣ်လၢစူၤဒိၣ်ဂၤနီၤ လၢစမုၢ်ဖီန့ၣ်န့ၣ် အါတီၤမူခိၣ်စူၤ, အါတီၤဒီးမူခိၣ်တစူၤဘၣ်, အစူၤဝဲဒၣ်ပူၤတီၤပူၤတီၤလီၤလီၤ မူခိၣ်အံၤန့ၣ်, တၢ်အုၣ်ဒီးအကဲတၢ်အုၣ်တလိၣ်တလိၣ်တလိၣ် တၢ်အုၣ်မ့ၢ်ဒိၣ်လၢတၢ်အုၣ် တၢ်အုၣ်မူခိၣ်စူၤန့ၣ် အိၣ်ဝဲဒၣ်ကး တၢ်အုၣ်လၢ မူခိၣ်စူၤန့ၣ် အစူၤဝဲတကဲမး အစူၤတကဲ အပြူပြူ အပြူပြူစူၤစူၤ, အမ့ၢ်ကွၢ်ကွၢ်န့ၣ် အါလၢတပီၢ်စူၤနီၣ်က့ၤ, စူၤအဘၣ်ဘျီစူၤဆံး, ဒ်သိး မုၢ်ဟါလီၤမုၢ်ခီၣ် ဘူၣ်ထီၣ်ပမၤစး 5 နၣ်ရံၣ်ဘျဲၣ် 6 နၣ်ရံၣ်ကျဲဂၤနီၤ လၢဃိၣ်ထံတစူၤဘၣ်အီၤ, ထုးဘၣ်တစူၤဘၣ်စဲ ဟဲတကလံၤစူၤ, အစူၤကဲ အစူၤတကဲန့ၣ်, ဒ်န့ၣ် ပူၤတီၤပူၤတီၤဟးန့ၣ်လၢတၢ် ဆၢကတီၢ်လၢမုၢ်ဆါတနံၤညါအံၤ ဘၣ်ဃးလၢမုၢ်ဆါတနံၤညါအံၤ ဘၣ်ဃးလၢတၢ်ကၠိတၢ်ဆါလၢဝ့ၢ်ကံၢ်မဲပူၤ လၢထံလၢကီၢ်ကီၢ်ကၠီၣ်တဲာ်တတဲအါနီၤ, တတဲအါ, မ့မ့ၢ်လၢ ဝ့ၢ်ကံၢ်မဲဒီး အကွဲးလီၤဝဲဒၣ်တနံၤညါန့ၣ် တိၢ်နီၣ်ဝဲဒၣ်သၢဂၤ, ဟါလီၤခီယဲၢ်ဂၤ နံၤညါသၢဂၤ, လိၣ်ဂီၤလၢအဂၤတအိၣ်နီတဂၤ လၢပ အဂၤတမိၢ်မုာ်စါ တမိၢ်ထံၣ်စါဒီး တနံၤညါအံၤ ကံၢ်မဲတအိၣ်နီတဂၤလၢၤဘၣ်. ဆိကမိၣ်ကဲတၢ်လၢ အကဲတၢ်ကစီၣ်ဂ့ၤမုၢ်နီၤ, တၢ်ကစီၣ်ဂ့ၤ နံၤညါဒီးအိၣ်သၢဂၤလီၤ, သၢဂၤစှၤလီၤလံ. ဒီးဆိကမိၣ်ကမုၢ်ထီၣ်လၢ ဘၣ်ဃးလၢတစံၣ်တပၣ် လၢ ပအီၣ်ဘျါခါန့ၣ်တအိၣ်ဘၣ်, တအိၣ်ဒံးဧါ. မ့ၢ်လၢပကြီဃာ် တမ့ၢ်လၢဘၣ်ဘၣ်, မ့ၢ်လၢပတၢ်အိၣ်ဆူၣ်အိၣ်ချ့ထီၣ်, ပကီၢ်ภูมิต้านทานဂ့ၤထီၣ်, အန့ၣ်အိၣ်, အိၣ်တခါန့ၣ် vaccine န့ၣ်လီၤ. Vaccine ဒီးခဲဒီး လၢတၢ်ဆါစံၣ်ဂ့ၤဂ့ၤလၢ အစမဂ့ၤဂ့ၤ လၢ สาธารณสุข ဂ့ၤဂ့ၤလၢ တ อำเภอ อำเภอ န့ၣ် ဆိကမိၣ် ကစၢ်ဃီခဲလၢာ်, အမ့ၢ်စံၣ်ဖိဃီဖိ ကွဲးလီၤမံၤကွဲးလီၤစးခဲစၢၤ, ကွဲးလီၤမံၤကွဲးလီၤစး, အဖုကလၤယၤနံဝထနၤန့ၣ် တဲဝဲဘၣ်ကွဲးလီၤဘၣ်ဃးလၢ အဂၤ ကဟံးန့ၢ်တစံၣ်န့ၣ် ပှဲၤထီၣ်ဖးရၤလံကၠီ, နဂၤတကွဲးလီၤဒံးဧါဒီးကွဲးလီၤ, မ့ၢ်တကွဲးလီၤဘၣ်ဘျီဒီး မ့ၢ်တန့ၢ်ဘၣ်ဒီး တန့ၢ်ဘၣ်လၢၤဘၣ်, ပကိးလၢ တၢ်ဆူၣ်တၢ်ချ့လၢအကြီဃာ်တၢ်ကၠိတၢ်ဆါ အတဆူၣ်ဘၣ်တအိၣ်ဘၣ်, ပဘၣ်ကွဲးလီၤ, ဃ့န့ၢ်တစံၣ်ခဲစၢၤ, ပကိးလၢ vaccine တၢ်ကစီၣ်လၢကီၢ်ကၠီၣ်တဲာ်လၢ လီၤဆီဝဲဒၣ်လၢဝ့ၢ်ဘီကီး အပၢၢ်ထီၣ်ဒီးဝဲ တိၢ်နီၣ်ဒီးဝဲဒၣ်လီၤ, ဒီးခဲန့ၣ်တၢ်ဆါန့ၣ် အ วิวัฒนาการ န့ၣ် အစ့ထီၣ်စ့ထီၣ်န့ၣ် အ สายพันธุ์ ဆီကလဲၤဒီးအစးဘျုးလၢအ สายพันธุ์ ဒီး တၢ်ကိးမံၤကိးကၢ်န့ၣ် အမၤသးန့ၣ်နီၤ, တၢ်ဖိဃံဖိဃၣ်ဘၣ်ဘျီ ဖးစိးလၢစးန့ၣ်ဖးန့ၣ်ဖးကဲဒၣ်တကးဒ်သိး စ့ဝါ, တၢ်ဆူးတၢ်ဆါ တကးစ့ၢ်ကီးန့ၣ် ယတၢ်ဆါဒီးမၤသးတန့ၢ်ဒီးက့ၤ အပၢၢ်ဒီးလၢအစီၤတအူဒီး လၢပၢၢ်လၢ India အန့ၣ်တဲတၢ်နံၤညါအံၤလၢ အဂၤ ဂ့ၤဘီကီဝဲလဲၤတၢ်လဲၣ် တိၢ်နီၣ်ဒီးဝဲဒၣ် ဘျုးလၢအဂၤဒီး ဘျုးလၢအဂၤ အခီပညီဝဲဒၣ်န့ၣ် အလီၤပျံၤက့ၤ န့ၣ် အလီၤပျံၤ လၢတၢ်ဆါ COVID ခါအံၤ COVID 19 ခါအံၤ ဘၣ်ဂၤတီၢ်ပျံၤ အတဲစ့ၢ်တီၢ်ပျံၤ COVID ဧါ စ့ၢ်ပျံၤ vaccine တၢ် vaccine ဘၣ် ပှၤဆဲးလီၤ နဖံဘၣ်တကဲလီၤ အဆါလီၤကီး နမီၤစီလီၤကီး တမ့ၢ်ဘၣ်အ့ၣ်ဝဲဆါနာ်က့န့ၣ်ဒီး ဆါတကဲလီၤဒီး အလၢအက ဖိကၣ်က့ၤန့ၣ်ခါန့ၣ်ခါ နဘၣ်ဆိကမိၣ် အကအိၣ်တနီၤ တၢ်လီၤဘှံးတၢ်လီၤတီၤဘၣ်တမုာ် ဘၣ်ကီ ပ့ၤခါအံၤတၢ်န့ၣ် ဘၣ်ဘၣ်ဂၤတၢ် တီၢ်စနီၤအိၣ်ကတနီၤ တုၤလၢသံန့ၣ် အအိၣ်လီၤကီ တဂၤငီၢ်လီၤလီၤ အန့ၣ်ခါန့ၣ် ခီပညီ အတၢ်တီၢ်တၢ်ဒၣ်ဝဲလၢ အကစၢ်ဒၣ်ဝဲ အလၢအဂ့ၤမးကမၢ အလၢအဂ့ၤ မၤဒီးပဘၣ် ကွၢ်လီၤကီးပသး အန့ၣ်ဘၣ်ဃးလၢတၢ်ကြီဃၣ် မၤတသ့ တၢ်ခုထီၣ်လၢ ဘီလၢမုၢ်လၢထံလၢကီၢ် လၢတၢ်အိၣ်တၢ်ဆိး ပှၤလၢအကျဲတၢ် ပှၤလၢအံးဆၢကွၢ်ဆွဲ ပတၢ်အိၣ်မူ ပှၤကိးလၢတၢ်အိၣ်ဆူၣ်အိၣ်ချ့န့ၣ်ဒီး အိၣ်လၢတဆံးစရၣ်န့ၣ်လီၤ မီၢ်န့ၣ်လီၤ. မီၢ်န့ၣ်ဒီး အသ့ၣ်ညါတၢ်ဂ့ၤဒုး လၢပတၢ်အိၣ်ဆူၣ်အိၣ်ချ့မၤဒ်လဲၣ်ကလီၤ ဒီးပကနၣ်လၢပကဃုနၣ်တသ့လၢၤ ဘၣ်နၣ်လၢမီၢ်န့ၣ် ဒီးတဲက့ၤပှၤဒ်လဲၣ်ကလီၤ ပဘၣ်မၤဒ်န့ၣ် တၢ်ကိးမံၤကိးစၢ် အကဟဲ ပဝဲ အခီၣ်ထံးခီၣ်လိၤအိၣ်လၢတၢ် ဂ့ၤတၢ်ဘၣ်န့ၣ် คุณธรรม จริยธรรม ศีลธรรม ပတဲနၤ ศีลธรรม ไม่กลับมา โลกาจะวินาศ နမၤဘၣ်သးဒ်န့ၣ် တၢ်ဘူၣ်တၢ်ဘါ တၢ်သိၣ်တၢ်သီ တၢ်ဂ့ၤတၢ်ဘၣ်လၢသူၣ်လၢသး ကလီၤ တၢ်ကဟဲ ဟဲဒၣ်ဝဲ လၢတၢ်ကးဒီးတၢ်ဆံးဒီး ဆံးဒီးကးဒီး တၢ်တဲဖးဝဲဒၣ်လၢခံလၢပျၢၤလၢညါလံဒၣ်ဝဲဒ်န့ၣ် ဒီးပအိၣ်လၢပှဲၤပဘၣ်ဖီၣ်ဃာ်ညါလီၤ လၢကကျၢၤတုၤ ဖီၣ်ဃာ်တၢ်ဂ့ၤတၢ်ဘၣ် ဖီၣ်ဃာ်တၢ်သိၣ်တၢ်သီဂ့ၤကတၢၢ်တုၤ ဒီးဆိကမိၣ် ကဲတၢ်ပူၤဖျဲးလၢအဂ့ၤ အတၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ တုၤဒၣ်န့ၣ်တၢ် ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ လၢ တၢ်နၤညါအံၤ လၢ ကဲထီၣ်တၢ် ဆိကမိၣ်ကယၤ လၢအဂ့ၤလၢအဘၣ် လီၤဆီဝဲဒၣ်လၢတၢ်အိၣ်ဆူၣ်အိၣ်ချ့ လၢပမုာ်အီၤ ပတၢ်အိၣ်မူ လဲၤလၢ သူၣ်လၢသး လဲၤလၢတၢ်စံးခီစံးညါ တၢ်မုာ်အီၤ ပတၢ်အိၣ်မူမုၢ်ဆ့ၣ်ဂီၤဟါ လၢအကမုာ်လၢကခုၣ်လၢကဘၣ် တၢ်အိၣ်တၢ်ဆိးအံၤန့ၣ် ပဘၣ်အဂၤ မုာ်အီၤပတၢ်အိၣ်မူ လၢအဂ့ၤ ထုးထီၣ်န့ၣ်တၢ်ဆိကမိၣ်ကယၤလၢ အကဲကစၢ်တူၢ်ကစၢ်စီခါလၢ အတဲဖးလီၤဝဲဒၣ် တဲဖးလီၤဝဲ အါဂၤ လၢတဲဖးတၢ် လၢတမံၤတမံၤန့ၣ် ပကိးคติสอนใจ တၢ်ဆိကမိၣ်ကယၤလၢကစိာ်စီပသူၣ်ပသး ပတၢ်ဟူးတၢ်ဂဲၤ မဟာစံပီ အรวบรวมဝဲဒၣ် မ့ၢ်အကစၢ်ဆိကမိၣ်ဝဲတနီၤ မ့ၢ်အဟံးန့ၢ်ဝဲဒၣ်လၢတၢ် ခူၣ်ဘါစၢ်လၢကဃၢၤ အဃိလဲၤဖးဘၣ်ဝဲတနီၤ မၤလိဘၣ်ဝဲတနီၤ ဒီးဟးထံၣ်န့ၢ်ဝဲတနီၤ ဂီၤဒီးကွဲးနီၣ်ကွဲးဃီဝဲဒၣ် တနီၤန့ၣ်ဒီးမ့ၢ် ဖးဘၣ်လံ ထမါဆူၣ်ဒီး အက ဖးဘၣ်ဝဲတနီၤလံ သ့ၣ်ညါဘၣ်ဝဲတနီၤလံ, ဘၣ်ဂၤကနၣ်ဝဲဆူၣ်ဒီး ကအိၣ်တနီၤလံ. မ့ၢ်ယမုၢ်ဂၤဖါတံၢ်ဖံဖုလၢတန့ၢ် ကနၣ်ဘၣ်လၢစိကွီၢ်ကၠီၣ်တဲာ်ကွီၢ်ဘၣ်, ဂီၤဂီၤတန့ၢ်ဖးဘၣ်လၢ လံာ်ကၠီၣ်တဲာ်ဘၣ်ဒီး အတန့ၢ်နၢ်ဟူဘၣ်ဝဲဒၣ်ကအိၣ်ဝဲဒၣ် အတခိၣ်တမံၤ တဲဒၣ်တၢ်လၢအလုၢ်အပှ့ၤဒိၣ်ကတၢၢ်ထူၣ် လၢပတၢ်အိၣ်မူမုၢ်ဆ့ၣ်ဂီၤဟါလၢပှၤပတၢ်အံၤ နတၢ်လၢအလုၢ်ဒိၣ်ပှ့ၤဃံ တၢ်လုၢ်ဒိၣ် ပကိး คุณค่าล้ำค่า สิ่งล้ำค่า สิ่งล้ำค่า တၢ်လၢအလုၢ်ဒိၣ်ပှ့ၤဃံ, တၢ်လၢအလုၢ်ဒိၣ်ပှ့ၤဃံ အလုၢ်ဒိၣ်ကတၢၢ်ထူၣ်မ့ၢ်ညါလီၤ. တၢ်လၢအလုၢ်ဒိၣ်ပှ့ၤဃံဒုန့ၣ် မ့ၢ်ဝဲဒၣ်လၢ ပတၢ်အိၣ်မူဒၣ် ပ ชีวิต ชีวิต န့ၣ် တၢ်အိၣ်မူန့ၣ်မ့ၢ်နီၤ, ပသးသမူ, ပသးသမူ မ့ၢ်ဆိကမိၣ်ဒီး မ့ၢ်ဆိကမိၣ်ဒီး မ့ၢ်ဆိကမိၣ်ကယါပှၤတ အမ့ၢ်တမ့ၢ်က့ၤဆိကမိၣ်ဘၣ်. တၢ်ကဃၢ နကွၢ်တၢ်ညါလီၤ အလုၢ်ဒိၣ်ပှ့ၤဃံဒု အလုၢ်ဒိၣ်ကတၢၢ်ထူၣ် မၤဂၤကတဲဝဲမ့ၢ်ကျိာ်မ့ၢ်စ့မ့ၢ်ဒၢမ့ၢ်လီၤမ့ၢ်တၢ်အီၣ်တၢ်အီတၢ်သွၣ်သွၣ်မ့ၢ်က ခုၣ်ထီၣ်ခုၣ်လီၤ. မ့ၢ်တၢ်အူန့ၣ်ဒီး အိၣ်ကံအိၣ်ရၣ်ကံရၣ်အါကံအါ တၢ်လၢအလုၢ်ဒိၣ်ပှ့ၤဃံဝဲဒၣ်ထူၣ် တၢ်လၢအလုၢ်ဒိၣ်ထူၣ် ပသးသမူ ชีวิต န့ၣ် ပ ชีวิต สิ่งที่ล้ำค่าที่สุดของเราก็คือชีวิต မ့မ့ၢ်လီၤ နဆိကမိၣ် ชีวิต မ့ၢ်တအိၣ်ဘၣ် နကလီၤကဃၢၤအဘျုးကအိၣ်ဧါ တအိၣ်နီတမံၤဧါ. တၢ်န့ၣ်သးသမူတအိၣ်ဒီး ชีวิต တအိၣ်ဒီး တၢ်အိၣ်မူဧါ သးသမူဧါ ပ ชีวิต ယီၤ ပတၢ်အိၣ်မူယီၤ သးသမူယီၤ အလုၢ်ဒိၣ်ဃုဘၣ် အကဲတၢ်လၢလုၢ်ဒိၣ်ပှ့ၤဃံန့ၣ် လုၢ်ဒိၣ်ပှ့ၤဃံကတၢၢ်ထူၣ် အလုၢ်ဒိၣ်ကတၢၢ်ထူၣ် တၢ်မၤအသးဒ်န့ၣ်န့ၣ် မ့ၢ်ကလီၤလၢအကဲပတၢ် တၢ်လၢအကဲပတၢ်ဒၣ်ဝဲန့ၣ် မ့ၢ်ဝဲဒၣ်ပသးသမူဒၣ်ဝဲလီၤ ကိးလၢဂၤ လၢပဘၣ်ကတဲာ်ကတီၤ ပအံးထွဲကွၢ်ထွဲပတၢ်အိၣ်မူဂ့ၤကတၢၢ်ထူၣ်လၢဘၣ်ကတၢၢ်ထူၣ် နီၢ်ကပကွၢ် အံးထွဲကွၢ်ထွဲဂ့ၤန့ၣ် ကွၢ်ထွဲဒီးလၢဘၣ်ဒၣ်က့န့ၣ် အါနီၤ မၤတၢ်အိၣ်မူတဘၣ်ဘၣ် ကွၢ်ထွဲကစၢ်ခံတသ့ဘၣ် အိၣ်ဒီးတၢ်ဖံးတၢ်မၤလၢအတဂ့ၤတဘၣ် အီတၢ်မူတၢ်စွဲ အီတၢ်မၤတၢ်ဖံးတၢ်လၢအကဲတၢ်တဂ့ၤတဘၣ် အန့ၣ်ခီပညီ အံးထွဲကွၢ်ထွဲတၢ်အိၣ်မူသးသမူလၢကစၢ် တဘၣ်ဘၣ်ဒီးလီၤ သူၣ်ကညီၤသးကညီၤမုၢ်နီၢ် လီၤသးကညီၤ မ့ၢ် ဆိကမိၣ်ဆိကမိၣ်မုၢ်ဆ့ၣ်ဂီၤဟါပတၢ်အိၣ် ပသးသမူအံၤန့ၣ် ပအိၣ်ကွၢ်ထွဲဒ်လီၤ တဂၤတဂၤ ပှၤဘျံးဘၣ်ကၢ် ပမၢပကဃၢကွၢ်ထွဲပှၤတသ့ဘၣ် ပကဃၢကအံးထွဲကွၢ်ထွဲပှၤ တၢ်ပှၤသ့တနီၤ ဒ်သိး တဆံးစရၣ်မီၢ်နီၤ တဆံးစရၣ်မီၢ်န့ၣ် အကွၢ်ထွဲပှၤ ဘၣ်ဘျီပဆိကမိၣ်ဆိက့ ယူၢ်က့ပှၤယါက့ပှၤ ဒုးအီၣ်ပတဆံးတပၤ အန့ၣ်ခီပညီ ဒ်သိးအကွၢ်ထွဲပတၢ်အိၣ်မူ သ့တနီၤက့ မ့ၢ်ကဂ့ၤကတၢၢ်ထူၣ်န့ၣ် ပကစၢ်လီၤ အကစၢ် ဒ်ဂ့ၤကတၢၢ်ထူၣ် တၢ်လၢပန့ၢ်ဘၣ် တၢ်လၢဘၣ်သး တၢ်လၢပန့ၢ်ဘၣ်လၢအဘၣ်ပသးကတၢၢ်ထူၣ်ဂ့ၤထူၣ်န့ၣ်မ့ၢ်ဝဲညါလီၤ. တၢ်လၢအကဘၣ်ပသးဂ့ၤကတၢၢ်ထူၣ်မ့ၢ်ဝဲဒၣ်လၢတၢ်ဂ့ၢ်လိာ်တၢ်မၤလိာ်တၢ်သ့ၣ်ညါ တၢ်ဂ့ၢ်လိာ်တၢ်မၤလိာ်တၢ်သ့ၣ်ညါ တမံၤဂ့ၤတစၢ်ဂ့ၤလၢအဘၣ်ပသး, လၢအဘၣ်ပသး, အန့ၣ် အကဲတၢ်လၢအဘၣ်ပသးကတၢၢ်ထူၣ်မ့ၢ်ဝဲဒၣ် ပနၢ်ပၢၢ်တၢ်, ခီဖျိတၢ်, ကိးလၢမံၤကိးလၢအစၢ်လၢအဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤမၢလၢပနၢ်ပၢၢ်ခီဖျိမုၢ်ဆူၣ်မုၢ်ဆါထူၣ်, မ့ၢ်ဝဲဒၣ်တၢ်သ့ၣ်ညါတၢ်ခီဖျိ ပမ့ၢ်ခီဖျိတၢ်န့ၣ် အကဲတၢ်လၢဘၣ်ပသး, တၢ်လၢဘၣ်ဘျီပသးလီၤတၢ် တမံၤဂ့ၤတစၢ်ဂ့ၤနီၤဘၣ်လီၤ. အတဘၣ်ဘၣ်ဆၣ်နီတခီ မ့ၢ်ဝဲဒၣ် ပနနၢ်ပၢၢ်တၢ်ဝဲ ပတခီဖျိဝဲ မ့ၢ်နၢ်ပၢၢ်ခီဖျိတၢ်ဒီး အကဲတၢ်ဘၣ်ဆူးတၢ်ဘၣ်ဆါမုၢ်နီၢ် တၢ်မၤအသးဒ်န့ၣ် တၢ်မၤအသးဒ်န့ၣ်န့ၣ် တၢ်ဘၣ်ပျၢ်တၢ်ဆၢကတီၢ် တၢ်ဘၣ်ပျၢ်တၢ်ဆၢကတီၢ်လၢအဂၤ ဟ့ၣ်လၢ အလီၤမံလီၤမၢ်လီၤဃူလီၤဃီၤဘၣ် အန့ၣ်န့ၣ် မၤသးဒ်န့ၣ် အန့ၣ်မၤသးဒ်န့ၣ် လၢပတၢ်အိၣ်မူ ဘၣ်အါနီၢ်ဒီးပျၢ်တၢ်ဆၢကတီၢ်, ပျၢ်သးသမူ, လဲၤဂ့ၢ်ဒီးတၢ်လၢအတကဲဘျုးဘၣ်, လဲၤဂ့ၢ်ဒီးတၢ်လၢအတဂ့ၤတဘၣ်ဘၣ်. အန့ၣ်ဒီး ပကိးဒီး ပမ့ၢ်တဲလၢစိၤကဲဒီး ပတစံးဒၣ်ဂ့ၤန့ၣ်, စံးဒၣ်ဂ့ၤ ပတၢ်အိၣ်မူ, စံးဒၣ်လၢပတၢ်အိၣ်မူ, စံးဒၣ်ပတၢ်အိၣ်မူ အမၢလၢ အဂၤ တၢ်အဂ့ၤခုၣ်ထီၣ် တခုၣ်ထီၣ် တၢ်ဂ့ၤအိၣ်တအိၣ် အကတၢၢ်န့ၣ်လၢ ပကန့ၢ်ဘၣ်မုၢ်ကၠါကၠါမံလီၤ. အန့ၣ် ပလီၤဆိကမိၣ်လၢတၢ်အိၣ်မူ ကီးဒီးတဲတၢ်ကီတၢ်ခဲ တၢ်လိာ်ကမံလိာ်ကမၣ်, တၢ်ကီတၢ်ခဲမ့ၢ်တဲလၢစိၤကၠါဒီး ပကိးလၢ ปัญหาอุปสรรค လၢအဒိၣ်ကတၢၢ်ထူၣ် တၢ်လၢအဒိၣ်ကတၢၢ်ထူၣ်မ့ၢ်ဝဲဒၣ်လၢတၢ် ပကိး တဖၣ်စးလၢ မၤတၢ်နီတမံၤနီတစဲးဘၣ်. ခီပညီ ဒ်သိးစူးစၢ်ဆါစၢ်စူးလဲၤဘဲလီၤဘဲ ပတဖၣ်စး ပတမၤတၢ်လၢအဂ့ၤအဘၣ်ဘၣ်. ခီပညီ မၤတမံၤဒီး စးတအိၣ်, မၤတမံၤဒီး မၤတမုာ်, แล้วก็การล้มเลิก ล้มเหลว လၢပชีวิต ပတၢ်အိၣ်မူမ့ၢ်ဆ့ၣ်ဂီၤဟါ အန့ၣ်ပဘၣ်အဃး မၤသးဒ်န့ၣ်, အန့ၣ်တမံၤ, အန့ၣ်တခိၣ်တမံၤအီၤ တမံၤတမံၤတကး, ဒီးတမံၤဒီးခံမံၤတမံၤန့ၣ် တဲဒၣ်တၢ်ဘၣ်ဖၣ်စးဒီး ပှၤကဃၢၤရၤနီၢ်က့ၤလၢပှၤအအိၣ်ဒီးနၤဘၣ်. တၢ်ဖၣ်စး တၢ်စးအိၣ်န့ၣ် တၢ်ဂ့ၤတၢ်ဘၣ်တၢ်အဲၣ်တၢ်ကွံ ကိးမံၤကီးကၢ်လီၤ. လၢဘၣ်တၢ်လၢနအိၣ်ဒီးဒၢဒီးလီၢ်ဒီးဝဲ ခီခီဒီးပကဃၢၤန့ၣ် ဘၣ်ဘျီ ပဖၣ်တၢ် အဲၣ်တၢ်ကွံဖၣ်တၢ် ကိးမံၤကီးကၢ်န့ၣ် လၢပကဃၢၤအဂီၢ် မ့ၢ်ဖၣ်တၢ်ပကဃၢၤအဂီၢ်န့ၣ် ဘၣ်ဘျီ တမ့ၢ်လၢအတၢ်ကဲတၢ်ဆံးတၢ်ကျၢၤဘၣ်. တၢ်ဆံးတၢ်ကျၢၤဒိၣ်ထူၣ်မ့ၢ်ဝဲဒၣ်လၢ ပဒၢပလီၢ်ဒၣ်ဝဲ ပครอบครัวဒၣ်ဝဲ မၤသးဒ်န့ၣ် မၤသးဒ်န့ၣ် တမ့ၢ်တၢ်မၤသးဒ်န့ၣ်န့ၣ် ပဘၣ်ဖၣ်ဆူးဖၣ်ဆါ နီၢ်ဘၣ် တၢ်လၢအဂ့ၤကတၢၢ်လၢပဒၢပလီၢ်ဒၣ်ဝဲ တဘၣ်ဆိကမိၣ်တၢ်လၢ အစံလၢ ပကတၢ်ကွၢ်ဖၣ်လၢပဒၢပလီၢ်ဘၣ်. ဘၣ်ဘျီတၢ်ဟူးတၢ်ဂဲၤတၢ်ဖံးတၢ်မၤ တၢ်အဲၣ်တၢ်ကွံ ပကွၢ်လၢပှၤစံပှၤထီၣ် တတဲတၢ်အဲၣ်တၢ်ကွံတၢ်ဂ့ၤတၢ်ဘၣ်တၢ်မုာ်တၢ်ခုၣ်န့ၣ် အိၣ်လၢပဒၢပလီၢ်ဒၣ်ဝဲအံၤလီၤ. တဂၤဂၤဒၣ်ဝဲအဒၢအလီၢ်ဒီး ครอบครัว ဒၣ်ဝဲန့ၣ် ဂ့ၤကတၢၢ်ထူၣ် ပကဘၣ်ကတီၤဂ့ၤဂ့ၤ ကတီၤ ဟ့ၣ်လၢ အအိၣ်ဒီးပှၤ ဂ့ၤကတၢၢ်ထူၣ် စံၣ်ကတၢၢ်ထူၣ် ရးကတၢၢ်ထူၣ် အန့ၣ်ဒီးတမံၤ ခံမံၤတမံၤလံ. သၢမံၤသၢကၢ်ဒီးန့ၣ် တဲဝဲဒၣ်ဒ် မုၢ်တနံၤလၢပလီၤစၢ်လီၤဒဲး မုၢ်တနံၤလၢပစူၢ်ဟးဂီၤစးဟးဂီၤ မုၢ်တနံၤလၢပတိၢ်နီၣ်တၢ်ကီတၢ်ခဲ, စူးစၢ်စးစၢ် စူးလီၤဘဲစးလီၤဘှး တဘၣ်ဆိကမိၣ်လၢပတအိၣ်နီတဂၤလၢၤဘၣ်. တဘၣ်ဆိကမိၣ်ဧၢ, ဟီၣ်ခိၣ်ချၢန့ၣ် ပတအိၣ်ညီလၢ ပအဲၣ်ညီပှၤနီတဂၤလၢၤ ပတနၢ်ပၢၢ်ပှၤနီတဂၤလၢၤဘၣ်. နကဲထုးထီၣ်ကွၢ်မဲာ်ကလၤ, နကဲကွၢ်ဒီးကွၢ်မဲာ်ကလၤ, နကဲထုးထီၣ်ကွၢ်မဲာ်ကလၤ နကဲကွၢ်ဒီးကွၢ်မဲာ်ကလၤ, ဝံၤဒီးနကဲနံၤထီၣ်ကွၢ်, နနံၤထီၣ်ကွၢ်, ကွၢ်မဲာ်ကလၤတၢ်နံၤထီၣ်ကမူၤကမူၤ ပှၤကတအိၣ်နီတဂၤလၢၤဘၣ်. အအိၣ်မးနကစၢ်န့ၣ်, နကစၢ်အိၣ်ဒံးဒီး, ပတအိၣ်နီတဂၤလၢၤအစ့န့ၣ် မ်အံၤ အိၣ်မးမဲာ်ကလၤဝံၤညါ, နံၤမးကမူၤကမူၤန့ၣ်ညါ, မ့ၢ်ဝဲဒၣ်နကစၢ်န့ၣ် အိၣ်ဒံး, နသးစူၤမူၤအိၣ်ဒံးဒီး ပှၤဃၢတတိစၢတမၤစၢ ပှၤဃၢတနၢ်ပၢၢ်နၤနီတဂၤ နကစၢ်နၢ်ပၢၢ်လီၤ နကစၢ်လီၤ, နကစၢ်သ့ၣ်ညါလီၤ နကစၢ်လီၤ. အန့ၣ် ခီပညီမၢလၢပ တိၢ်ထံလီၤသး, တိၢ်ထံလီၤသး, နီၣ်ဘၣ်ဂ့ၤသး, အံးဆၢကွၢ်ဆွဲလၢပကစၢ် အမၢလၢပ အိၣ်စ့ဆိးစ့, အန့ၣ်တမံၤဒီး သၢကၠးတကၠး, လွံၢ်ကၠးတကၠးဒီးန့ၣ် ပသးစူၤမူၤ ပတၢ်အိၣ်မူအံၤနီၤ ပသးစူၤမူၤ ပဆံးဝံၤဒ်န့ၣ် အကအိၣ်ပှဲၤနံၤလီၤ. ပသးစူၤမူၤကအိၣ်ပှဲၤလါလီၤ. ပသးစူၤမူၤန့ၣ် ကအိၣ်ပှဲၤနံၤလီၤ. တလိၣ်ဧါ, တလိၣ်ဧါ. နကလိၣ်ဧါ. အလိၣ်လၢပအိၣ်ဒ်လဲၣ်ကလီၤ. ပအိၣ်လၢအကဲဘျုးဧါ, ပအိၣ်လၢအတကဲဘျုးဘၣ်. အတမၤဘျုးမၤဖှိၣ်တၢ်နီတမံၤဘၣ်. အဘျုးအိၣ်ကီးဒီးကစၢ်, ဘျုးအိၣ်ဒီးပကဃၢၤ, ဘျုးအိၣ်ဒီးတၢ်အိၣ်တၢ်ဆိးတၢ်လီၢ်တၢ်ကျဲဧါ. ပအိၣ်ဃီၤလီၤမ့ၢ်ပအိၣ်ကဲဘျုးလီၤ. အလီၤဆိကမိၣ် ဘၣ်နီၢ်နီၢ်န့ၣ် မၢတၢ်ဆၢကတီၢ်လၢအဟီၣ်ခိၣ်ချၢန့ၣ် စံၣ် အနံၣ်ဘျုးလၢ်နံၣ်ဘျုးလၢ်ဘျုးလၢ်ဆံ တမၤဘျုးမၤဖှိၣ်တၢ်နီတမံၤဘၣ်. ဘၣ်ညီဘၣ်နီၢ်နီၢ်အိၣ်တစံၣ်တထီဘၣ် ဒီးမၤဘျုးတၢ်ရၣ် ခုၣ်ထီၣ်ခုၣ်လီၤ. အန့ၣ်ပကဘၣ်အိၣ်ဒ်လဲၣ်ကလီၤ လၢကကဲဘျုး လၢအလုၢ်အပှ့ၤအိၣ် အလုၢ်အပှ့ၤအိၣ် လၢအဂ့ၤလၢအဘၣ် ကဲဘျုးကဲဖှိၣ်န့ၣ် လၢပအိၣ် မုၢ်ဆ့ၣ်ဂီၤဟါ အန့ၣ်လွံၢ်ကၠးတကၠး, လွံၢ်ကၠးတကၠးလၢအီၤန့ၣ်, ယဲၢ်ကၠးတကၠးဒီးတဲဝဲဒၣ်ဒ် ပှၤလၢလၢအဆိကမိၣ်တၢ်, အဆိကမိၣ်တုၤလၢတၢ်လၢထီၣ်ဒီးပှဲၤထီၣ်လၢဆူညါပၤ, နမ့ၢ်ဆိကမိၣ်တၢ်လၢထီၣ်ပှဲၤထီၣ်ဆူညါပၤန့ၣ်, နမ့ၢ်ဆိကမိၣ်လၢတၢ်လၢထီၣ်ပှဲၤထီၣ်ဆူညါပၤန့ၣ် နဘၣ်မၤနတၢ်ဟူးတၢ်ဂဲၤတၢ်အိၣ်တၢ်ဆိး အကဘၣ်ဆီကလဲၤအသးဒၣ်, ကဘၣ်ဆီကလဲၤအသး, ဆီကလဲၤအသးတၢ်တနံၤညါအံၤ, ခီဖျိညီ ဆူညါပၤန့ၣ် တၢ်ကလၢထီၣ်ပှဲၤထီၣ်ကဘၣ်အိၣ်ဝဲဒၣ်, နမ့ၢ်တဆီကလဲၤသးဘၣ် တၢ်လၢထီၣ်ပှဲၤထီၣ်ဆူညါပၤန့ၣ် တညီဘၣ်, တညီဘၣ်, နကအိၣ်တတီလီၢ်လီၢ် နတဟူးတၢ်ဆီပကီတၢ်တလီၤစုလီၤခီၣ်ဘၣ်န့ၣ် တလီၤမုၢ်ပတံဘၣ်ဘၣ် နမ့ၢ်တလီၤမုၢ်ပတံဘၣ်ဘၣ် နမ့ၢ်တမၤတၢ်နီတမံၤဘၣ်, တၢ်ဆူညါပၤန့ၣ်တၢ်လၢထီၣ်ပှဲၤထီၣ်န့ၣ် တအိၣ်ဘၣ်, တအိၣ်ဘၣ်စွဲလီၤ. တၢ်လၢထီၣ်ပှဲၤထီၣ်အိၣ်ဆူညါပၤန့ၣ် မ့ၢ်ဝဲဒၣ်လၢ နလီၤစုနလီၤခီၣ် နဆီကလဲၤနတၢ်ဖံးတၢ်မၤတၢ်အိၣ်တၢ်ဆိး မုၢ်ဆါတနံၤညါအံၤ, အန့ၣ် တၢ်လၢထီၣ်ပှဲၤထီၣ်ဆူညါပၤန့ၣ် အိၣ်လၢတၢ်နီၢ်ကီၢ်လၢတၢ်တနံၤညါအံၤ, အကဲတၢ်လၢအလိၣ်ဒိၣ် မ့ၢ်န့ၣ်စဲးကးတကး, မ့ၢ်ကးကးလံအီၤ, ဃုကးတကးဒီး တဲဝဲဒၣ်တၢ်ဆၢကတီၢ်လၢအပူၤကွံာ်, တၢ်ဆၢကတီၢ်လၢအလဲၤဂ့ၢ်, တၢ်ဆၢကတီၢ်လၢအပူၤကွံာ်အလဲၤဂ့ၢ်လံန့ၣ် နဟ့ၣ်လၢနဆိကမိၣ်ကွၢ်လီၤက့ၤကစၢ် ပမၤမ့ၢ်ကမံလီၤ. လၢအပူၤကွံာ်ပမၤညါမံလီၤ. ဘၣ်ဘျီတၢ်အိၣ်တၢ်ဆိး ပတန့ၢ်ဆိကမိၣ်ဘၣ်, တကွၢ်လီၤက့ၤလီၢ်ခံဘၣ်, ပမၤညါမံလီၤ. ပတကွၢ်လီၤပသးလၢပမၤညါလီၤ တၢ်ဆၢကတီၢ်လဲၤ တၢ်လီၤဆီဝဲဒၣ်လၢတၢ်ဖံးတၢ်မၤ ကိးမံၤကိးကၠးလၢတၢ်တီၢ်ခဲအံၤ, တၢ်နံၤညါအံၤ တၢ်တလါညါအံၤ တီၢ်ခဲအံၤန့ၣ် ปัจจุบัน န့ၣ် ปัจจุบัน တီၢ်ခဲတီၢ်ခဲန့ၣ် ပမၤညါမံလီၤ. ပမၤတၢ်ဒ်လဲၣ်ကလဲၣ် ပမၤတၢ်ဒ်လဲၣ်ကလဲၣ်ဒီး ပကန့ၢ်ဘၣ်ဒ်န့ၣ်, တနံၤညါအံၤမၤဒ်လဲၣ်ကလဲၣ် ဆူညါပၢ်ဒီး ပကန့ၢ်ဘၣ်ဒ်န့ၣ်, ကိးမံၤကိးကၠးန့ၣ်ဒီး ပမ့ၢ်မၢလၢတၢ်ဆၢကတီၢ်လဲၤဝဲဒၣ်လၢအဂ့ၤလၢအဘၣ် ဆူညါပၢ်တၢ်ဆၢကတီၢ် လၢအမုာ်လၢအခုၣ်ဒီး ပကမၤတၢ်နံၤညါအံၤ လၢအဂ့ၤလၢအဘၣ်ထုး လီၤဆီဝဲဒၣ်လၢတၢ်ဂ့ၤတၢ်ဘၣ်ဝဲကီးလၢ တၢ်ဘူၣ်တၢ်ဘါတၢ်သိၣ်တၢ်သီလၢအဂ့ၤလၢအဘၣ် လၢတၢ်ဟူးတၢ်ဂဲၤကိးမံၤကိးကၠး မ့ၢ်ဂ့ၤမ့ၢ်ဘၣ်ဒီး ဆူညါပၢ်ဒီးဆိကမိၣ် အကဲတၢ်လၢအဂ့ၤ လၢကခုထီၣ် လၢပတၢ်အိၣ်မူ မုၢ်ဆ့ၣ်ဂီၤဟါ အန့ၣ် ဃုကးတကး နွံကးတကးဒီးန့ၣ် တၢ်ဆၢကတီၢ်လၢပမၤတၢ်လၢအဂ့ၤလၢအဂ့ၤ ဟ့ၣ်လၢပကစၢ်ပတၢ်အိၣ်မူန့ၣ် လီၤဆီဝဲဒၣ်တၢ်လိၣ်ဒိၣ်ဒီးပကစၢ်ယီၤ, ပဟ့ၣ်လီၤပတၢ်ဟူးတၢ်ဂဲၤတၢ်မံတၢ်မၤကိးမံၤကိးကၠးလၢပကစၢ်န့ၣ် ဟ့ၣ်လၢပကစၢ်ဒၣ်ဝဲ တိစၢၤပကစၢ်ဒၣ်ဝဲ, ကစၢ်တိစၢၤကစၢ်, ဟ့ၣ်လၢအလၢထီၣ်ပှဲၤထီၣ်ဂ့ၤကတၢၢ်ထုး အအိၣ်လၢပကစၢ်န့ၣ် ပကမၤဒ်လဲၣ်ကလီၤ. အအိၣ်လၢပှဲၤဒၣ်န့ၣ် ပကမၤတမၤလီၤ. တၢ်ဆၢကတီၢ်န့ၣ် အဟ့ၣ်ပတၢ်ဆၢကတီၢ်လၢအဂ့ၤန့ၣ် အအိၣ်ထီဘိ အိၣ်ရၣ်, မ့ၢ်အါနီၤဒီးတပီၣ်ဟ့ၣ်လီၤတၢ်ဆၢကတီၢ်, တသ့ၣ်ညါတၢ်ဆၢကတီၢ်လၢအကဘၣ်မုာ်အီၤစၢၤအီၤဝဲဘၣ်. မ့ၢ်ဘၣ်မံဘၣ်ကၢ်န့ၣ် အခုၣ်ထီၣ်တဘျီ, မ့ၢ်န့ၢ်ဒီးမ်န့ၢ်, မ့ၢ်တဂ့ၤန့ၢ်ဒီးမ်တမ့ၢ်ဧါ, မ့ၢ်ပူၤဒီးပူၤလၢ နမၤမုာ်အက့ၢ်ဂီၤခံကတသ့လၢၤဘၣ်, တဂီၢ်လၢၤဘၣ်. မ့ၢ်န့ၢ်ဒီးန့ၢ်, တန့ၢ်ဒီးမ်တန့ၢ်ဧါ. ဘၣ်လီၤတၢ်ဆၢကတီၢ်အိၣ်ဒီးပှၤလံန့ၣ် ပတမၤန့ၢ်ဘၣ်. ပကအိၣ်ကး အိၣ်ကးအိၣ်ဒီးပှၤလံ ပတန့ၢ်မၤန့ၢ်, တမၤန့ၢ်မ့ၢ်ပူၤဘျီဒီးပူၤအီၤ, တဂီၢ်လၢၤဘၣ်, တန့ၢ်လၢၤဘၣ် န့ၣ်မ့ၢ်န့ၣ် မုာ်လၢအက့ၢ်ဂီၤခံန့ၣ် တက့ၢ်ဂီၤခံလၢၤဘၣ်, တသ့လၢၤဘၣ်. တၢ်ဆၢကတီၢ်ခဲလၢာ်လၢအအိၣ်လၢတၢ်ဂ့ၤတၢ်ဘၣ်မ့ၢ်ခုၣ်ထီၣ်ဒီး ပကဘၣ်ဟံးန့ၢ်ဖီၣ်န့ၢ်အီၤချ့ချ့, မၤန့ၢ်အီၤ, မၤန့ၢ်အီၤ, တဘၣ်သးပ့ၤနီၣ်လၢ ပအံးထွဲကွၢ်ထွဲလၢတၢ်ဂ့ၤတၢ်ဘၣ်လၢပကစၢ်အဂီၢ်ဘၣ်. ဘၣ်ဘျီတၢ်ဆၢကတီၢ်လၢအဂ့ၤဂ့ၤဟဲအိၣ်ပှၤန့ၣ် တမ့ၢ်ဒီးကအိၣ်ထီဘိကဘီ, အိၣ်ပူၤဘျီပူၤဘျီ, ဘၣ်မ့ၢ်ဘျီဒီးမုာ်တၢ်ဆၢကတီၢ်မီခီ, ပကဘၣ်ဆိကမိၣ်တၢ်ချ့လၢကန့ၢ်ဘၣ်, မ့ၢ်ဘၣ်ခါခါဒီး အဟ့ၣ်လီၤပတၢ်ဆၢကတီၢ် ဟဲအိၣ်ကးပှၤ, မ့ၢ်လၢပ ဟံးန့ၢ်, မ့ၢ်ဒီး ပတဟံးန့ၢ်ဘၣ်ဒီး မ့ၢ်လၢာ်ဘျီဒီးလၢ အန့ၣ်ပဘၣ်ဆိကမိၣ်ထံဆိကမိၣ်ဆါတၢ်တမံၤဂ့ၤတကးဂ့ၤ လီၤတံၢ်လီၤဆဲး, ဟ့ၣ်လၢတၢ်ဂ့ၤတၢ်ဂ့ၤခုၣ်ထီၣ်လၢပတၢ်အိၣ်မူကီး, အန့ၣ်မၤသးဒ်န့ၣ် အန့ၣ်ပှဲၤကၢ်လံလီၤ, နွံကၢ်တကၢ်လံ, နွံကၢ်တကၢ်, ဃီကးဒဲးကးဒီး ဃီကးဒဲးကးဒဲးဒၣ်အံၤ တၢ်လၢ ပစိာ်ပှၤလၢအစ့န့ၣ်, နစိာ်ပှၤလၢအစ့န့ၣ် မုၢ်အတၢ်ဆၢကတီၢ် ဘၣ်ဘျီ 2 နံၣ် 3 နံၣ် 1 နံၣ် 2 နံၣ်ဧါ, နစိာ်အစ့, မုၢ်လၢအစ့စ့ မ့ၢ်ပစိာ်ပှၤကညီလၢအဂ့ၤခါန့ၣ်န့ၣ် ဘၣ်ဘျီမုၢ်အတၢ်ဆၢကတီၢ်ဖျိကၠိ, ဖျိကၠိစိာ်မုၢ်လၢအဂ့ၤတဂ့ၤဘၣ်. အမ့ၢ်တမ့ၢ်ဘၣ်တဘၣ်န့ၣ် ဆိကမိၣ်ဂၤယဲနီၤ, နမၢပှၤနစိာ်ပှၤလၢအစ့န့ၣ် မုၢ်အတၢ်ဆၢကတီၢ် 1 နံၣ် 2 နံၣ်စ့အိၣ် နစိာ်ပှၤကညီလၢအဂ့ၤဘၣ်အဂၤဂၤ, မုၢ်အတၢ်ဆၢကတီၢ်ဖျိကၠိ, မုၢ်လၢအဂ့ၤတစ့. အလီၤဆိကမိၣ်ယံၤမး အလီၤဆိကမိၣ်ယံၤ အမၤသးဒ်န့ၣ်မ့ၢ်အိၣ် ဃီကးဒဲးကး, ခွံကးဒဲးကးဒၣ်န့ၣ် တၢ်နးတၢ်ကျံၤလၢအဟဲအိၣ်ပှၤ တၢ်နးတၢ်ကျံၤ တၢ်လိာ်ကမံ တၢ်လိာ်ကမၣ်, တၢ်လီၤနးတၢ်လီၤကျံၤလၢအဟဲအိၣ်ပှၤလၢပတၢ်အိၣ်မူ, အကဲတၢ်ကူၣ်ပှၤလီၤပှၤ, ကူၣ်ပှၤလီၤပှၤ, အမၢလၢပကဲပှၤလၢ အိၣ်ဒီးဆူၣ်ဆူၣ်သးဆူၣ်ဆူၣ်, ပကိးညီလဲၣ် တၢ်လၢတၢ်တပှဲၤထီၣ်စ့ဝဲဒၣ်, တၢ်ကီတၢ်ခဲမ့မ့ၢ်တအိၣ်ဘၣ် တၢ်နးတၢ်ကျံၤမ့ၢ်တခုထီၣ် မ့ၢ်တအိၣ်ဘၣ်ဘျီ ပသးပ့ၤနီၣ်လီၤသးယံၤ, ပတလၢထီၣ်တပှဲၤထီၣ်ဘၣ်, ပတနိၣ်တၢ်လၢထီၣ်တၢ်ပှဲၤထီၣ်ဘၣ်, ပဆူၣ်သးတဆူၣ်ဘၣ်, မ့ၢ်ဝဲပတနိၣ်တၢ်နးဘၣ်န့ၣ် ပမ့ၢ်တနိၣ်တၢ်နးန့ၣ်ဘၣ်ဘျီ, အဂ့ၤဒၣ်က့, စိာ်ဘၣ်စိာ်ဘၣ်, အမၢလၢပအိၣ်ဟီၣ်ခိၣ်ချၢတဘ့ၣ်ညါစ့န့ၣ် မၢလၢနအိၣ်ဟီၣ်ခိၣ်ချၢတဘ့ၣ်ညါစ့, အိၣ်စ့ဒ်လဲၣ် အိၣ်စ့လၢ နၢ်ပၢၢ်, နၢ်ပၢၢ်တၢ်နး နၢ်ပၢၢ်တၢ်မုာ် နၢ်ပၢၢ်တၢ်ဟူးတၢ်ဂဲၤ ကိးမံၤကိးကၢ် နၢ်ပၢၢ်လၢပအိၣ်ဟီၣ်ခိၣ်ချၢဘ့ၣ်စ့, ဒီးအိၣ်မုာ်အိၣ်ခုၣ်အိၣ်ဂ့ၤအိၣ်ဘၣ်ဝဲဒၣ်စ့ဝဲဒၣ် အန့ၣ်အမံၤ 10, ဖုမံၤ, အမံၤ 10 ဒီး, အမံၤ 10 အါဘျီ တၢ်ဆၢကတီၢ်အါဘျီ, လၢတၢ်ဂ့ၤတၢ်ဘၣ်ဟဲနုာ်လၢပဆူပကျါ ဟဲအိၣ်ပှၤ, ဟဲဝံၤပတန့ၢ်ဃံဒံးဘၣ်ဝဲလၢပူၤဂ့ၤ, ဟဲဝံၤပတန့ၢ်ဃံန့ၣ်ပူၤဂ့ၤ, အမ့ၢ်ဝဲဒၣ် အမၤသးဒ်လဲၣ်ကလီၤလၢအပူၤဂ့ၤ မ့ၢ်ဝဲဒၣ်ပတထံၣ်ဘၣ်န့ၣ် ပတထံၣ်လၢအဂ့ၤဘၣ်, မ့ၢ်ပတထံၣ်လၢအဂ့ၤဘၣ်, ပတထံၣ်လၢအဂ့ၤန့ၣ် အခီပညီ ပတနၢ်ပၢၢ်ဘၣ်ခီ ဘၣ်ဘျီတၢ်ဂ့ၤဟဲအိၣ်ပှၤ, တၢ်ဆၢကတီၢ်ဂ့ၤဟဲအိၣ်ပှၤ ပတန့ၢ်ဃံန့ၣ် ပတန့ၢ်ဖီၣ်န့ၣ် ပတန့ၢ်မၤန့ၣ် ပတန့ၢ်လီၤစုလီၤခီၣ်ဘၣ်, ပမၢလၢတၢ်ဆၢကတီၢ်လၢအဂ့ၤဂ့ၤခါန့ၣ် ပူၤဂ့ၤ ဟဲအိၣ်ပှၤဝံၤ ပတဃံန့ၣ်လၢအဂ့ၤ, ဘၣ်ဘျီ ဆိကမိၣ်ဂ့ၤလၢခံဒီး စးလီၤဂ့ၤဒ့က့ၤ, ဂ့ၤမၤကွၢ်တမၤ, ဂ့ၤဃံကွၢ်တဃံ, ဂ့ၤလီၤစုလီၤခီၣ်တလီၤစုလီၤခီၣ်, မ့ၢ်ဘၣ်မံၤကဒီး ဖျံးနီၢ်ကဆီလံ, ပူၤဂ့ၤလံ, နီၢ်နီၢ်ကဆီလံ မ့ၢ်န့ၣ်တၢ်ကိးမံၤကိးကၢ်န့ၣ် အမ့ၢ်ဟဲအိၣ်ပှၤလၢအဂ့ၤလၢအဘၣ်ဒီး ပကဘၣ်ထံၣ်န့ၢ်ဖီန့ၢ်, ဆိကမိၣ်ထံဆိကမိၣ်ကၢ်လီၤတံၢ်လီၤဆဲး, ဂ့ၤဂ့ၤ, ကထဲကတီၤ ထံၣ်န့ၢ်ဖီန့ၢ် 11 မံၤ တဲဒၣ် ပသးလၢမၤလိလၢအဂ့ၤလံန့ၣ်, နမၤလိနသူၣ်နသးလၢအဂ့ၤလံန့ၣ်, အမၢလၢနတိၢ်နီၣ်တၢ်မုာ်တၢ်ခုၣ်, တၢ်မုာ်တၢ်ခုၣ်န့ၣ်မ့ၢ်ဝဲဒၣ် ပမၤလိလီၤသူၣ်လိလီၤသး, ပသူၣ်ပသးမ့ၢ်အိၣ်ဒီးတၢ်နၢ်ပၢၢ်တၢ်ခီဖျိ တၢ်စံၣ်ခီတၢ်စံၣ်ညါ မ့ၢ်အိၣ်န့ၣ်န့ၣ်, နကအိၣ်ဒီးတၢ်မုာ်လီၤ, နကတိၢ်နီၣ်တၢ်မုာ်, တတိၢ်နီၣ်တၢ်ကီတၢ်ခဲတၢ်လီၤအုၣ်လီၤဆှၢဘၣ်. မ့ၢ်ဝဲဒၣ်ပသးန့ၣ်ဆူၣ်လံ, သးနၢ်ပၢၢ်လံ, သးဂ့ၢ်လိာ်တၢ်လံ, ခီဖျိတၢ်လံ. တၢ်န့ၣ်မ့ၢ်မၤသးဒ်န့ၣ်န့ၣ် တၢ်နံၤညါအံၤန့ၣ် နမၤလိလၢနသူၣ်နသး တမီၢ်လံလီၤ. နမၤလိနသူၣ်နသးလံဧါ. ကိးလၢဂၤကၢ်လီၤဂၤအံၤ တၢ်မုာ်န့ၣ်မ့ၢ်ဝဲဒၣ်လၢပနၢ်ပၢၢ်တၢ် ပသူၣ်ပသး ပမၤလိလီၤသူၣ်လိလီၤသး, တခဲန့ၣ် ယမၤလိလီၤသူၣ်ယသးလံဧါ. ပမၤလိလီၤသူၣ်သး အ့ ပမ့ၢ်တမၤလိလီၤသူၣ်လီၤသးဒီး ပဟးဃုတၢ်ဆၢကတီၢ်ဒ်လဲၣ်ကလီၤ ခဲလီၤ. လၢပကမၤလိလီၤသူၣ်မၤလိလီၤသး လၢကအိၣ်ဒီးတၢ်မုာ်တၢ်ခုၣ် တၢ်နၢ်ပၢၢ်တၢ်ခီဖျိ အန့ၣ်ဒီး လီၤဆိကမိၣ်တမံၤဒီးက့ၤ လီၤဆိကမိၣ်တမံၤဒီးက့ၤ 12 မံၤ တၢ်မုာ်ကီလၢ်မံၤကီလၢ်ကၠး တၢ်မုာ်လၢ အခုၣ်ထီၣ်ဟီၣ်ခိၣ်ချၢတဘ့ၣ်ညါအံၤ အအိၣ်ဟီၣ်ခိၣ်ချၢအံၤန့ၣ် အအိၣ်လၢပှၤခိၣ်ပှၤဃၢၤ အိၣ် ခိၣ်ပှၤဃၢၤလီၤ. မ့ၢ်ဒ်ပကွၢ်အီၤထံၣ်ဧါ, ပထံၣ်အီၤတထံၣ်လီၤ, ပကွၢ်ထံၣ်တထံၣ်လီၤ. တၢ်မုာ်တၢ်ခုၣ်အအိၣ်ခုထီၣ်ခုလီၤန့ၣ် မ့ၢ်ဒ်ပကွၢ်ထံၣ်ဧါ ပတိၢ်နီၣ်ဧါ, ပထံၣ်အီၤတမီၢ်လီၤ. အန့ၣ်အိၣ်လၢပကစၢ်ဒၣ်က့ၤ အိၣ်လၢပကစၢ်န့ၣ် ပဝဲဒၣ်ဝဲတဂၤအံၤ အလိၣ်ဒိၣ်ဒုး ပထံၣ်တၢ်မုာ်တထံၣ်တၢ်မုာ်လီၤ. အိၣ်လၢပကဃၢၤဃီ, ကဃၢၤဟံးန့ၢ်ပတၢ်လၢာ်ဧါ, ခီလၢပကဃၢၤဟဲလၢ်နၤ, ခီလၢပကဃၢၤဟဲလၢ်ပတၢ်မုာ်ဧါ, ခီလၢပကဃၢၤဟဲလၢ်ပတၢ်ဘူၣ်တၢ်ဘါ, ခီလၢပကဃၢၤ ဆၢအံၤပှၤ မ့ၢ်ပဝဲပဘၣ်မၤန့ၢ်ဒၣ်ဝဲဃီ, ပကထံၣ်န့ၢ်ဒၣ်ဝဲဧါ, ပကမၤန့ၢ်ဒၣ်ဝဲဧါ, အန့ၣ်ကဲဆိကမိၣ်ကယၤ ကဲတၢ်လီၤဆိကမိၣ်ကယၤဘၣ်. တၢ်မုာ်န့ၣ် နဘၣ်ဃုန့ၢ်ဒၣ်ဝဲ မ့ၢ်နမၢလၢပကဃၢၤဟဲလၢ်နၤလီၤ မၤအံၤနၤလီၤ. ကဲတၢ်လီၤဆိကမိၣ်တမံၤဒီးက့ၤ, အန့ၣ်တၢ်အိၣ်တၢ်ဆိးမၤသးန့ၣ် 13 တၢ်မဲာ်နံၤမဲာ်အ့, တၢ်လီၤနံၤလီၤအ့, မ့ၢ်ဝဲဒၣ်အကဲတစံၣ်လၢမၢလၢပနံၣ်ထီၣ်လါထီၣ် တၢ်လၢတၢ်လီၤနံၤလီၤအ့ တၢ်မဲာ်နံၤမဲာ်အ့န့ၣ် အကဲတၢ်မၤမၢလၢပနံၣ်ထီၣ်လါထီၣ် တၢ်မၤသးဒ်န့ၣ် ပကဘၣ်မၤဒ်လီၤ. ပကဘၣ်နံၤဘၣ် နံၤလီၤဘၣ်ပကစၢ်, နံၤဘၣ်ပကဃၢၤ, နံၤဘၣ်ကစၢ်က့ၤ နံၤဘၣ်ပကဃၢၤက့ၤ ပမ့ၢ်တနံၤဘၣ်ကစၢ်ဘၣ်, ပမ့ၢ်တနံၤဘၣ်ပကဃၢၤဘၣ်, ပကတိၢ်နီၣ်တၢ် လၢဟီၣ်ခိၣ်ချၢအကမၤသးဒ်လီၤ. ပကတိၢ်နီၣ်မ့ၢ်ယၤမံၤလီၤ. အလီၤကဲတၢ်လီၤဆိကမိၣ်ဝဲ တၢ်လီၤနံၤ, တၢ်လီၤနံၤ တၢ်နံၤတၢ်အ့န့ၣ်ယါ မဲာ်နံၤမဲာ်အ့တၢ်လီၤနံၤန့ၣ် တဲတဲန့ၣ်တၢ် မဲာ်နံၤမဲာ်အ့န့ၣ် အကဲတၢ်တမံၤ အကဲတစံၣ်တမံၤန့ၣ် တစံၣ်မၢလၢပနံၣ်ထီၣ်လါထီၣ်န့ၣ် อายุวัฒนะ နံၣ်ထီၣ်လါထီၣ် အန့ၣ်န့ၣ် မၤသးဒ်န့ၣ် ပမ့ၢ်သ့ၣ်ညါဒ်န့ၣ်န့ၣ် ပဘၣ်နံၤလီၤ နံၤဘၣ်ပကစၢ် နံၤဘၣ်ပကဃၢၤက့ၤ ပမ့ၢ်တနံၤဘၣ်နီပှၤနီတဂၤဘၣ် ပကစၢ်န့ၣ်ဒၣ် ဘၣ်နံၤဘၣ်နလီၤနကစၢ်, ပမ့ၢ်တတိစၢၤနီ ပကဃၢၤတတိစၢၤပှၤနီတဂၤဘၣ် ပဘၣ်တိစၢၤပကဃၢၤ ပမ့ၢ်တတိစၢၤပှၤနီတဂၤဘၣ် ပကစၢ် ပဘၣ်တိလီၤပကစၢ်, နကစၢ်မ့ၢ်တတိလီၤကစၢ် နဂၤကတိစၢၤနၤလီၤ. လီၤဆိကမိၣ်ယီၤ, ဘၣ်ဘျီပမၢဒီးပကဃၢၤဟဲတိစၢၤပှၤ ပကစၢ်မ့ၢ်တတိစၢၤပှၤ ပကစၢ်တိစၢၤစ့ၢ်ဧါ, တစၢၤတစ့ၢ်ဘၣ်. အလိၣ်ဒိၣ်ဒီးပကစၢ်လီၤ ဘၣ်တိစၢၤပသး နမၢဒီးပကဃၢၤတိစၢၤနၤ နကစၢ်မ့ၢ်တတိစၢၤလီၤသးဒီးဂီၢ်ဧါ, ကစၢ်န့ၣ်လၢဆိဒုး အန့ၣ်ပဘၣ်နံၤဘၣ်ပကစၢ် နံၤ အိၣ်ဒီးမဲာ်နံၤမဲာ်အ့ 14, 14, ပ ပှၤလၢအသူၣ်အသးအိၣ်ဒီးတၢ်အဲၣ်တၢ်ကွံ အိၣ်ဒီးတၢ်သူၣ်ကညီၤသးကညီၤ, အဲၣ်ပကဃၢၤ သးကညီၤပကဃၢၤ, ပှၤလၢအိၣ်ဒီး ပှၤကညီသူၣ်သးအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ အိၣ်လဲၤတီၤလဲၤဒီး ပအဲၣ်ပကွံအီၤကိးဂၤ ကိးတီၤ အန့ၣ်မၤသးဒ်န့ၣ် ပဘၣ်မၤလိလီၤသူၣ် မၤလိလီၤသး မၤဒ်လဲၣ်ကလဲၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ, ပဘၣ်မၤလိလီၤပကစၢ်, ပကဘၣ်လီၤစုလီၤခီၣ်လၢပကဘၣ်အဲၣ်ပှၤကဃၢၤ, ပကဘၣ်သးကညီၤပကဃၢၤ, ပဘၣ်ကးလီၤပကစၢ်ထီဘိဘၣ်. ပတိစၢၤမၤစၢၤပှၤ စ့တမီၢ်လီၤ. ပတိစၢၤမၤစၢၤပှၤလံဧါ, ပကဟ့ၣ်လီၤတၢ်လံဧါ, ပအဲၣ်တၢ်အိၣ်လံဧါ. စလၢမၢပအဲၣ်ပှၤ ပဘၣ်အဲၣ်ပှၤကဃၢၤကစၢၢ်, တၢ်အဲၣ်တၢ်ကွံလၢအကဲဒၣ်တၢ်ကဆှဲဆှီ, တၢ်အဲၣ်တၢ်ကွံပကီလၢ အဲၣ်ပကဃၢၤ မၢလၢပကဃၢၤန့ၣ် ဘၣ်မုာ်ဘၣ်ခုၣ် န့ၢ်မုာ်န့ၢ်ခုၣ်, သူၣ်ကညီၤသးကညီၤပကဃၢၤ မၢလၢအပူၤဖျဲးက့ၤတၢ်နးတၢ်ကျံ, တၢ်လီၤအုးတၢ်လီၤစှၤတၢ်တစ့တဘၣ် မၢလၢအပူၤဖျဲးက့ၤ, အန့ၣ်တၢ်တိစၢၤမၤစၢၤ ပကီလၢတၢ်အဲၣ်ဒီးတၢ်သးကညီၤ နဂၤလဲၣ်လၢတၢ်အဲၣ်တၢ်သးကညီၤ အိၣ်ဒံးရး, ဆိကမိၣ်တၢ်လၢတၢ်တၢ်ပှဲၤဒီးတၢ်မုာ်တၢ်ခုၣ်အိၣ်လၢကစၢ်ဒံးရးဒီး ကဲထီၣ်တၢ်တိစၢၤမၤစၢၤဟီၣ်ခိၣ်ချၢတဘ့ၣ်ညါန့ၣ် ဖးရးတမ့ၢ်တၢ်စှၤစှၤနီတစဲးဘၣ်. 10 စဲးကး အါနီၤထဲ အါနီၤ လၢအဆိကမိၣ်က့ၤတၢ်လီၢ်လံၤန့ၣ်, တၢ်လီၢ်လံၤလၢအမၤဟးဂူာ်မၤဟးဂီၤ သူၣ်မၤဟးဂီၤသး တၢ်အုးတၢ်လီၤအုးတၢ်လီၤစှၤ တၢ်တဂ့ၤတၢ်တဘၣ် တၢ်ဒဲးဘူၣ်တၢ်ဒဲးဘး လၢအအိၣ်လၢအပူၤဂ့ၢ် လၢနမၤလၢအပူၤဂ့ၢ်န့ၣ် အအိၣ်လၢနသးညါခီန့ၣ် ခီပညီ ပျၢ်ဂ့ၢ် ပျၢ်ဂ့ၢ် ပြၤဂ့ၢ်တၢ်အၢတၢ်သီလၢအပူၤဂ့ၢ်တသ့ဘၣ်. နမ့ၢ်ပြၤဂ့ၢ်တၢ်လၢအပူၤဂ့ၢ် တၢ်လီၢ်လံၤမ့ၢ်တသ့ဘၣ်န့ၣ် နကဟံးန့ၢ်ဖီၣ်န့ၢ်တၢ်လၢအဂ့ၤဆူညါပၤန့ၣ် တညီက့ဘၣ် တညီဘၣ်. နမ့ၢ်ဟံးန့ၢ်ဖီၣ်န့ၢ်တၢ်ဂ့ၤဆူညါပၤ နဆိကမိၣ်လၢတၢ်လၢဆူညါပၤန့ၣ် အနၢ်ခိန့ၣ် နကမၢလၢအဂ့ၤလၢအဘၣ်လၢအကဆီကလဲၤသးလၢအဂ့ၤန့ၣ် စးပနီၣ်ဂ့ၢ်တၢ်အၢတၢ်သီတၢ်တဂ့ၤတၢ်တဘၣ်လၢအပူၤဂ့ၢ် တဘၣ်ဆိကမိၣ်ဒီး အိၣ်လၢသူၣ်အိၣ်လၢသးဘၣ်. တၢ်တဂ့ၤအီၤ တၢ်တဘၣ်အီၤသ့ၣ်ညါလံ စးပနီၣ်ဂ့ၢ်အီၤ ကဲက့ၤတၢ်စ့ၢ်ကီးတၢ်သ့ၣ်ညါတၢ်ဂ့ၢ်လိာ်တၢ်မၤလိာ်ဝံၤ လဲၤဆူညါပၤ ခွါအံၤခွါ ဆီကလဲၤသူၣ် ဆီကလဲၤသး ဆီကလဲၤတၢ်ဟူးတၢ်ဂဲၤတၢ်အိၣ်တၢ်ဆိး ကိးမံၤကိးကၢ် လၢအဂ့ၤဆူညါပၤ မ့ၢ်ဝဲဒၣ်တၢ်ဆူညါပၤဒီးအကဂ့ၤဒၣ်ဝဲ အန့ၣ်တၢ်ဆိကမိၣ်တၢ်ဆိကမိၣ် တၢ်ဆိကမိၣ်ကယၤ ข้อคิดคติธรรม ဒီး สาระน่ารู้ สาระน่าข้อคิด ပှၤလၢနကတဲ လၢပတၢ်ဘၣ်ဃးလၢပတၢ်အိၣ်မူမုၢ်ဆ့ၣ်ဂၤ အဝဲခဲလၢာ်ခဲဆ့ဘျုးလၢ်ကၠး တဲ 10 စဲးကၠးန့ၣ်ညါ အိၣ်ခဲလၢာ်ခဲဆ့န့ၣ် နက မၤဖးန့ၢ်အီၤန့ၣ် အခါ လၢဒီးကစၢ်ဒီး 90 ဘျဲၣ် နညါတဲ 10 စဲးကၠး လိၣ်ဂီၤတဲတီၢ်ဒီး မ့ၢ်လိၣ်ဂီၤမ့ၢ်ကၠးလဲၤကး လိၣ်ဂီၤခဲတဂီၤ တဲတီၢ်ဒီး 16 17 လဲၤဆူညါပၤ တကဲန့ၣ်န့ၣ် 10 စဲး 10 စဲးကၠး နတမူတိဒိၣ်တိကၠိတၢ်ဆၢကတီၢ်ဂ့ၤ 7 နၣ်ထံလီၤ 7 နၣ်ထံ မူခိၣ် ပထိခီဝဲ သးအိၣ်လၢဘၣ်လူင်လူင်ခီ တဲတဲန့ၣ် အဇံၣ်အိၣ်လၢဘၣ်ဖယီၤ အမိၢ်အိၣ်လၢဘၣ်ဖယီၤန့ၣ် တဲဒၣ်သမိၢ်န့ၣ်ကနၣ်ဝဲဒၣ် မ့ၢ်ကၠးဒီး အတူၢ်ထိလီၤသးတသ့ဘၣ် ထိဝဲတသ့ဘၣ် ထိဝဲတသ့ဒီး ထိလၢအဖိသ့ အဖိထိခီ ဖိထိ ฝ่าย တၢ်သကွံာ်လၢအမိၢ် မိၢ်သးဘိ အမိၢ်တၢ်အဲၣ်အန့ၣ်နီၤ စုစုဘၣ်မိၢ်ပၢ်မ့ၢ်က့ၤတသ့ဒံးဘၣ်တဲ တခဲန့ၣ် ပတမၢက့ၤဟးထီၣ်ဟးလီၤဒံးဘၣ်ညီ တမၢဟးထီၣ်ဟးလီၤဒံးဘၣ် တမၢဟးထီၣ်ဒံးဘၣ် တက့ၤတသ့ဒံးဘၣ်ဒီး လၢတၢ် လၢတပကီတၢ်စ့တၢ်ဘၣ်အါထီၣ်ခီဒီး အကက့ၤ မ့ၢ်ထိဂီၤတိဒိၣ် สดๆ စ့ เบอร์โทรศัพท์ 0899550219 တခဲန့ၣ် ကကနၣ်ဝဲလၢ internet မ့ၢ်ကနၣ် internet စ့ internet န့ၣ် တၢ်နံၤညါ วันศุกร์ မ့ၢ်ကၠး အ ไลฟ์สด လၢ วัดฝายหิน န live စ့ၢ်ဝဲဒၣ် share ဃီလၢ Facebook တဲတဲန့ၣ် မ့ၢ်လၢ မုၢ်ဆ့ၣ်ဂီၤဟါန့ၣ် ကနၣ်လၢ web วิทยุန့ၣ် လၢစၢၤန့ၣ် link วิทยุ สถานีวิทยุออนไลน์ วัดจันทร์ နကိးတၢ်ဒီးကပၢၢ်ထီၣ် สามเหลี่ยม ဆူဆူဖဲန့ၣ်တဘိ အန့ၣ်ခါန့ၣ် နကိးတၢ်ဒီးပၢၢ်စဲး စဲးလီၤ သုလီၤစးဟဲတစဲးလံနီၤ တော်လဲၣ်နီၤ အတူၢ်လီၤခီဆၢ မ်လၢထးကဒီးလံ မ်လၢထးနံၤညါမ့ၢ်ကိၣ်စူၤဒိၣ်လၢဂၤန့ၣ်ပၢ် ကါထီၣ်လၢမဟါန့ၣ်စကဲအီၤ ဟးခိၣ်ဘါကၠီၣ်ထံ ထံဖိထံဖိခဲလီၤယွၤကွၢ် လီၤယွၤညါ နတၢ်စူၤဒိၣ်န့ၣ် ဃိးခီၣ်ထံဒီး ဃိးခီၣ်ထံမ့ၢ်ဖံးညါဟးခိၣ်ပြူး မ့ၢ်ဖံးအပြူးပြူး မ့ၢ်ယကလံၤဟဲဖးဆူၣ် မူခိၣ်စူၤတဒိၣ် ဃိးခီၣ်ထံမူခိၣ်စူၤ တစူၤဘၣ် မုၢ်ဟါလီၤမူခိၣ်န့ၣ် ပမ့ၢ်စဲးနၣ်ရံၣ်ဃုနၣ်ရံၣ်န့ၣ် အစူၤအစူၤဒိၣ်ဆံး ထံဖိခဲတယွၤနီတကဲဘၣ် မ့ၢ်ဖံးဟးခိၣ်ချၢဘါကၠီၣ်တၢ်ဒိၣ်ဆံး အနံၤဃီလီၤလံလီၤ မ့ၢ်ကပကွၢ်ဂီၤတၢ်ကိၢ်တၢ်ဃၢတၢ်ခံလီၤဂီၤန့ၣ် မူခိၣ်ကလံၤဟဲ လီၤဖျါလီၤစဲးဂီၤန့ၣ် ဆိကမိၣ်မူခိၣ်စူၤဖးဒိၣ် နီတမံၤဧါ အလီၤပလဲၤစူၤလၢကဃၢၤဂီၤကဒီးဒၣ် စးဟဲလိာ်ဂီၤနံၤဂၤ ဘၣ်ဘၣ် မၤဂၤစးစူၤ တနံၤညါလဲၤဆိလၢကဃၢၤဂီၤကဒီးဝဲ မူခိၣ်နံၣ်ဒုးဟီၣ်ခိၣ်နံၣ်ထွဲဘၣ် နံၤနံၤဒၣ်ဝဲ မၤစၢၤ သးခု အကျဲအိၣ်ဒၣ်ဝဲ ထိၣ်လဲၤထိၣ်ကျဲဒၣ်ဝဲ ယတၢ်ဆူးတၢ်ဆါတကဲယမီၢ် ဝဲကံၢ်မဲဝဲတကဲအိၣ်ပှဲၤလီၤ ကံၢ်မဲ စၢဂၤတနံၤညါစၢဂၤကလီၤလံ စၢဂၤလံ လိၣ်ဂီၤန့ၣ် တၢ်ဘၣ် သးခုဂၤလၢ သးဘၣ်လၢတအိၣ်လၢၤဘၣ် လိၣ်ဂီၤနံၤကွၢ်ဂၤဒံး မ့ၢ် ပကဲပှၤကူပှၤကညီဖိလၢကစၢၢ်ကလိဒီး မ့ၢ်ဂီၤပဆှၢဂီၤတၢ်အုၣ်တၢ်သးတၢ်နးတၢ်ချံလၢဖံကၠိဖုကၠိမိၢ်ကၠိပၢ်ကၠိ လံဒီး အိၣ်ကိးတဲတၢ်နါ ပှၤကညီန့ၣ် ပှၤကညီပာ်တဲဒီးယိၤတဲ ပှၤကညီပာ်အၢဒီးန့ၣ် လၢပျၢၤလၢပှၤ ယိၤတဲန့ၣ် ညါခံကၢ် တကဘၣ်ခံကၢ်ယဲ ခံကၢ်တၢ်ဆူးတၢ်ဆါယဲ လၢပျၢၤဃာ်ဒီးတၢ်အိၣ်လၢကစၢၢ်ကလိမ့ၢ် ကူညၣ်တၢ်စံးကီးတၢ်ကူညၣ်တၢ်မၤလိမၤဒိးတအိၣ်ဒီး ပဘၣ်ကၠီတၢ်က့ လၢတၢ်ခဲန့ၣ်ဧၢ ဂ့ၤန့ၣ် လၢတၢ်ပှဲၤထီၣ် ပှၤကညီကဂ့ၤထီၣ်တၢ်ဝဲလၢ တံၤဖု ဖးကၠၢ် ခူဘၣ်ဖးဒိၣ် ဖးကၠီကုၢ်နၤတဲဝဲလၢပျၢၤန့ၣ်တဲဒၣ် လၢထီၣ်ဖီထံလူလီၤဒါ လၢထီၣ်ဖီထံလူလီၤဒါလၢဆူ ထီၣ်ဖီပူၤလူၤပူၤလၢ ပသးခုတၢ်ဒ်န့ၣ် ပပှၤကူပှၤကညီဖိလၢမံခိၣ်လၢပှၤလၢ် လၢ ထံဖိနၢ်ထံဖိခံ အိၣ်ဃီလၢတၢ်အဲၣ်တၢ်ကွံ တဘၣ်အိၣ်လၢတၢ်ဆူးတၢ်ဆါ တၢ်အူတၢ်လိၣ်တၢ်စိၤတၢ်ထုဘၣ် ဒ်န့ၣ်ကီညါ အိၣ်လၢတၢ်စူၢ်ညီသးညီ ထီၣ်သးလၢတၢ်ဘူၣ်တၢ်ဘါ ထီၣ်သးလၢကနဲဃီကဒုန့ၣ်တဲဝဲ ဖံးဃာ်လီၢ်ခၢၣ်စးမးမး တၢ်ဘျုးတၢ်ဘျုး တူၢ်လီၤခီဆၢ လီၤလီၤ မီဘျုးခံဂၤ